လၢပျၢၤတဘျီ တဲဒၣ်ဖုမံၤလၤခဲတဲလီၤဒိးတၢ်လၢပျၢၤဖိတဖျၢၣ်လီၤ. ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤ လီၤကိးဒံကိးဂၤဒဲး. တဲဝဲဒၣ်ဖုမံၤလၤခဲတဲလီၤမတၤဒုပျၢၤလဲၣ်, တဲဝဲဒၣ်နီၣ်ထိၣ်ဘီ, တဲဝဲဒၣ် နီၣ်ထိၣ်ဘီဒီး တထံၣ်န့ၣ်ဒု လၢပျၢၤတဘျီနၤ တထံၣ်န့ၣ်ဒု ပှၤဒီဖုဝဲအိၣ်ဝဲဒၣ်ခံဂၤလီၤနၤ တထံၣ်န့ၣ်ဒု အိၣ်ဝဲဒၣ်လၢပှၢ်ပူၤသီထိပူၤ နီၣ်ထိၣ်ဘီန့ၣ် အိၣ်ဝဲဒၣ်လၢပှၢ်ပူၤဒီးဖုဒ့ခွါတဂၤ ဒီးတထံၣ်န့ၣ်ဒု အိၣ်ဝဲဒၣ်ခံဂၤန့ၣ် ဒီးတထံၣ်န့ၣ်ဒု မၤအီၣ်မၤအီဝဲတၢ်န့ၣ်ဒု နီၣ်ထိၣ်ဘီ တထံၣ်န့ၣ်ဒု ပှၤတဲဝဲဒၣ်က့ၤဒံၣ်ဧၢ အံၤဒု ပဖံးအီၣ်မၤအီၣ်တၢ်ဖဲအံၤဒု တဲဝဲဒၣ်အံၤဒု တၢ်လီၢ်တလီၢ်အံၤဒု တၢ်တပၢၤတၢ်တပၤဘၣ်ပှၤဘၣ် တဲဝဲဒၣ် ပကလဲၤဃုဒီးတၢ်လီၢ်လၢညါတလီၢ်နၤ တဲဝဲဒၣ်ဧၢ တထံၣ်န့ၣ်ဒု ယံာ်ဘျီဒု အဖုဒံၣ်န့ၣ်လဲၤဃုဝဲတၢ်လီၢ်န့ၣ် အဖုဒံၣ်န့ၣ်ဒု လိၣ်ဘီဘိထီၣ်ဝဲလံက့ၤ တထံၣ်န့ၣ်ဒု လဲၤဃုဝဲဒၣ်တၢ်လီၢ်လၢန့ၣ်ဘျီဒု ပှၤတဲဝဲဒၣ်နီၢ်ဧၢ တဲဝဲဒၣ်တၢ်လီၢ်တလီၢ်ဒု တၢ်လီၢ်မုာ်မးနၤ တဲဝဲဒၣ် ဃုလဲၤအါလၢန့ၣ် တဲဝဲဒၣ် အိၣ်ဒီးကွံချၢသဲးမတၤ တဲဝဲဒၣ် ဂ့ၤစံာ်ဂ့ၤနၤဒုဘၣ်ဒီးကအိၣ်နၤ တဲဝဲဒၣ်အါ မ့မ့ၢ်ကန့ၣ်ခီဒု တထံၣ်န့ၣ်ဒု ဒ်သိးလၢနီၣ်ထိၣ်ဘီဘျီဒု တထံၣ်န့ၣ်ဒု ကၠီၤထီၣ်ဝဲဒၣ်တၢ်ဖိတၢ်လံၤန့ၣ် လၢအမိၢ်ပၢ်သံ အမိၢ်ပၢ်ပာ်တီန့ၢ်အီၤန့ၣ် တထံၣ်န့ၣ်ဒု ကၠီၤထီၣ်ဝဲဘျီဒု ဝဲလဲၤလီၤနၤ တထံၣ်န့ၣ်ဒု အါ လဲၤကွၢ်ဝဲဒၣ်မံၤဒီး တဲဝဲဒၣ်က့ၤဒံၣ်တၢ်လီၢ်တလီၢ် ကျီဃိကျီဖျီထီၣ်ဝဲဒၣ် မူးမူးနီၢ်နီၢ်နၤ တထံၣ်န့ၣ်ဒု ကျီဃိကျီဖျီဝဲကၠၢ်ကၠၢ်နးနး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် ကျီဃိကျီဖျီဝဲဝံၤလံ တထံၣ်န့ၣ်ဒု တ့လီၤဝဲဒၣ်တၢ်လီၢ် တ့လီၤဝဲဒၣ်တၢ်ကျဲ တထံၣ်န့ၣ်ဒု ကျီလဲၢ်ထီၣ်တနံၣ်တကဲး တနၤတကဲးနၤ ကျီဝဲဒၣ် ကျီဝဲဒၣ်လဲၢ်ထီၣ်ရုၢ်ရုၢ်လီၤ တထံၣ်န့ၣ်ဒု ကျီဝဲဒၣ်တၢ်ယီၤခးလီၤ တထံၣ်တၢ်လီၢ်တလီၢ်န့ၣ်ဒု ထိၣ်ဘီဒီးအဖုန့ၣ်ဒု လဲၤကျီဝဲဒၣ်လၢ နတထံၣ်န့ၣ်ဒု ကျီဝဲဒၣ်ကၠၢ်နး တထံၣ်န့ၣ်ဒု ဆှၢက့ၤဝဲဒၣ်တၢ်ဖိတၢ်လံၤလၢအလိၣ်ဘၣ်လိၣ်ဘၣ်ဝဲန့ၣ် လၢတလိၣ်ဘၣ်ဝဲဘၣ်ပၢ်ဒုပာ်တီၢ်ဝဲဖဲ အတဝီၤဒဲန့ၣ်လီၤ. နတဲပျဲဒၣ်န့ၣ်ဒု မ့ၢ်တထံၣ်န့ၣ်ဒု ဒ်သိးလၢနထိၣ်ဘီန့ၣ်ဒု ပှၤ တထံၣ်န့ၣ်ဒု ကျီဃိကျီဖျီဒၣ် န့ၢ်ထီၣ်ဖးလဲၢ်လံ တဲဝဲဒၣ်က့ၤဒံၣ်ဧၢ ပကျီဃိဒၣ်ဒုန့ၢ်ဒုဖးလဲၢ်လီၤလံ တၢ်ဒု တၢ်ခ့ခါတဘၣ်ဒံးဘၣ်မး လၢဖဲးသံၣ်ဖဲးဃုာ်ပဝဲပကျီ ကိးဝဲကပှၤဟဲ ဖဲးသံၣ်ဖဲးဃုာ်မ့ၢ်ကအိၣ်ယဲၢ်အနၤတဲပျဲဒၣ်န့ၣ် ဒ်သိးလၢနထိၣ်ဘီန့ၣ်ဒုကျီဝဲတၢ်န့ၣ် အဖုခီဒီးဟးဃုဟးအီၣ်ဃာ်ဝဲဒၣ် ဒိးထီၣ်ဝဲဒၣ်လဲၤဟံးက့ၤဒီးအထုဒီးအတၢ်ဒုဒီးလဲၤမၤဝဲန့ၣ် နတထံၣ်န့ၣ်ဒု မ့ၢ်ဒ်သိးလၢနထိၣ်ဘီဒီးကျီ ပျီဒၣ်တနံၤဒီးလဲၤထီၣ်တကဲး တနၤဒီးလဲၤထီၣ်တကဲး နတထံၣ်န့ၣ်ဒု အခ့အခါဘၣ်ထီၣ်လၢ ဖဲးသံၣ်ဖဲးဃုာ်ထီၣ်လံ တဲဒၣ်နီၢ်ဧၢဒု ပကဘၣ်ဖဲးလီၤ ဘၣ်ဒီးတၢ်ဆံးမုၢ်ထီၣ် ဆံးမုၢ်ထူၣ်ပှၤကူပှၤဖဲး ဆံးမုၢ်ဃ့ၢ်လီၤပှၤဆူလဲၤတၢ်အံၤလီၤ တဲဝဲဒၣ်ဧၢ မ့ၢ်တထံၣ်န့ၣ်ဒု မ့ၢ်ဒဲဖိတီၢ်ဖိဒီးတ့ဝဲဒၣ်ကၠၢ်ကၠၢ်နးနးထီၣ်လံယဲ တထံၣ်န့ၣ်ဒု တ့ဝဲတီၢ်ဒဲမူးမူးနီၢ်နီၢ်တဘၣ်ကိၢ်ဘၣ်ဂီၤဘၣ် တဲဝဲဒၣ်ဧၢ မ့ၢ်တထံၣ်န့ၣ်ဒု အဝဲအိၣ်လီၤနၤတထံၣ်န့ၣ်ဒု အဝဲအိၣ်လံ တထံၣ်န့ၣ်ဒု အိၣ်ဝဲဘျီဒု ဖဲးဝဲဒၣ်တၢ်ဖဲအဒဲကိၣ်ဒဲဃၢၤ တဘၣ်ကျီပျီဘၣ်ရဲၣ်န့ၣ်ဒု တဘၣ်ဖဲးဘၣ်ရဲၣ် ဖဲးဘၣ်ဖဲးဝဲဒၣ်လၢပှၤ တဲဝဲဒၣ် ဖဲး ဖဲး ဖဲးတၢ်န့ၣ်ဒု ခံဂၤန့ၣ်ဒု နၤကျီယၤကျီတၢ်ကလီၤနီၢ် 3 နၤယံၤ နတဲဝဲဒၣ် တဲဝဲဒၣ်ကလီၤ ဒီးက့ၤဒံၣ်ဧၢ တဲဝဲဒၣ် 3 နၤတကဲလံ တဲဝဲဒၣ်နီၢ် ပဖဲးအီၤလၢအဂုၤအဂၤဒု ပမၤသန့ၤ တဲဝဲဒၣ်ပဟး ဖဲးအီၤသံဖဲးအီၤဃုာ်ယၤ မ့ၢ်တုၤလၢသးနီၢ်မ့ၢ်ဒိၣ်ဖိသၣ်ခွါဘျီဒု ပကိညါ တဲဝဲဒၣ်ဧၢ တထံၣ်န့ၣ်ဒု ပှၤ ဝဲဖဲးဃုာ်ဖဲန့ၣ်ဒု ဝံၤလၢာ်လံ နတထံၣ်န့ၣ်ဒု ဖဲးသံဖဲးဃုာ် ကၠၢ်နၤ နတထံၣ်န့ၣ်ဒု ပှၤ ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် တထံၣ်န့ၣ်ဒု အဝဲတပျုာ်ဖဲး တပျုာ်ဖဲးဝဲဒၣ်န့ၣ် ဝံၤသဲးပျီတ့ၢ် တထံၣ်န့ၣ်ဒု သူၣ်လီၤအီၣ် လီၤတၢ်လၢ အဝဲဒၣ်ကဘၣ်သူၣ်လီၤရၢသူၣ်လီၤ လၢအဖဲးရၢန့ၣ်ဖဲးလီၤ. တထံၣ်န့ၣ်ဒုး ကျီသူၣ်လီၤဝဲဒၣ်ပိာ် တဲဝဲဒၣ်တၢ်လီၢ်လိၣ်ဒုးက့ၤဒံၣ်ဧၢ, တဲဝဲဒၣ် ကဂ့ၤမးဒီးစံာ်ဒီးနၤလီၤ, တဲဝဲဒၣ်အါ, တဲဝဲဒၣ်နီၢ်ဧၢ ကဘၣ်ဂ့ၤနၤတထံၣ်ဒုး မ့ၢ်တထံၣ်န့ၣ်ဒုး ဒ်သိးလၢ အဝဲဒၣ် ဝဲတဂၤန့ၣ်ဒုး မၤဝဲဖဲန့ၣ် နဒီပုၢ်ဝဲၢ်ခံဂၤန့ၣ်ဒုး တပျုၤမၤ, တပျုၤမၤဒၣ်န့ၣ်ဒုး ပှၤတထံၣ်ဒုးခ့ခးဘၣ်ဒီးလၢ ဘၣ်ဖဲးသံၣ်ဖဲးဃုာ်ဖဲးဝဲဒုးဝံၤလံ, တဲဝဲဒၣ်နီၢ်ဧၢ အံၤဒုး ပဖဲးသံၣ်ဖဲးဃုာ်ဒုးဝံၤလံ ပကျီသူၣ်လီၤက့ၤတၢ်သူၣ်လီၤအီၣ်ဝဲဒၣ်တၢ်လၢန့ၣ် ကျိဘိဒီးမတၤဒီးဘၣ်ဒီးကအိၣ်တၢ်န့ၣ်လီၤနၤ တထံၣ်န့ၣ်ဒုးကျီသူၣ်လီၤ သူၣ်လီၤဝဲဒၣ် တခါတကဲး တခါတကဲး ခါကဲးဘျီဒုးသူၣ်လီၤဝဲကိးမံၤကိးမံၤအိၣ် လဲၤထဲးန့ၢ်ကဝဲလၢ အဃုာ်လီၢ်လံန့ၣ်နၤ တဲဘၣ်ဒၣ်န့ၣ်ဒုး ပှၤလဲၤထဲးန့ၢ်ကဝဲဟးထံၣ်ကၠိသူၣ်လီၤဝဲ တၢ်တလိၣ်အံၤဒုး က့ၤဒံၣ်ဧၢ တဲဝဲဒၣ်ပကဘၣ်အိၣ်ဖးယံၤဖးထီလီၤ မ့ၢ်တဲဝဲဒၣ်နီၢ်ဧၢ တၢ်လီၢ်တလိၣ်ဒုးကဂ့ၤဒီးစံာ် ကဂ့ၤဒီးနၤမူးမူးနီၢ်နီၢ် မ့ၢ်ကကြီစံာ်က့ၤစံာ် လဲၤဒုးပတယာ်တဘၣ်ဘၣ်မး တဲဝဲဒၣ်အံၤဒုး ယၤဒီးအပုၢ်တဲ ဟးက့ၤလၢမုၢ်ဟါန့ၣ်ဒုး ပှၤက့ၤဂၤန့ၣ်ဒုး လဲၤဝံက့ၤဝဲအဘုန့ၣ်လၢအဃုာ်ဝံၤဘျီဒုး ဖဲးတၢ်ဝံၤလဲၤဝံက့ၤဝဲဟးက့ၤ နၤတထံၣ်န့ၣ်ဒုး ဟးက့ၤဝဲဒၣ်လၢအဃုာ်န့ၣ် မ့ၢ်လဲၤယိးက့ၤအဆၢၣ်ဖူအမတၤဖူအဒုး တၢ်လီၢ်တလိၣ်အံၤ တဲဝဲဒၣ်နီၢ်ဧၢ ပကဘၣ်အိၣ်လၢအယံၤလီၤ တဲဝဲဒၣ်အၢ ဒီးမ့ၢ်တထံၣ်န့ၣ်ဒုးဝဲအိၣ်ဝဲဒၣ်ဖဲန့ၣ်ဒုး ကျီပျီဝဲဒၣ်မၤဖဲးဃုာ်ဒွဲၣ်ဃုာ်လံ တထံၣ်န့ၣ်ဒုးခ့ခးဘၣ်လၢဒွဲၣ်ဘျီဒုး သုဝဲဒွဲၣ်ဃုာ်လီၤနၤပှၤ တဲဝဲဒၣ်တနံၣ်ညါခဲဒုး ပဃုာ်ဒုးတၢ်အူယ့ၢ်မၢ တဲဝဲဒၣ်နီၢ်ဧၢ တဲဝဲဒၣ်အၢ ဒီးတဲဝဲဒၣ် ဒွဲၣ်ဝဲခံဂၤန့ၣ်ဘျီလံ တထံၣ်န့ၣ်ဒုးဒွဲၣ်ဝဲဝံၤဘျီဒုးပှၤ တထံၣ်န့ၣ်ဒုး ဒွဲၣ်ဝဲဝံၤဘျီအိၣ်ဝဲတတီၤဖိဘျီဒုး တဲဝဲဒၣ်နီၢ်ဧၢ ပကဘၣ်ထိၣ်လီၤ ဒၣ်အၢ ထိၣ်လီၤဝဲဘုဖိ ဘုဖိကၠါကၠါနးနး နတထံၣ်န့ၣ် ဒီပုၢ်ဝဲၢ်ခံဂၤန့ၣ်ဒုး ထိၣ်လီၤဝဲမူးမူးနီၢ်နီၢ် နတထံၣ်န့ၣ်ဒုး ထိၣ်လီၤဝဲကၠါကၠါနးနးပှၤ တဲဝဲဒၣ်တဘၣ်ကိၢ်တဘၣ်ဂီၤလၢၤဘၣ်ဒုး တၢ်တနံၣ်ညါခဲဒုး ပကွၢ်ကွၢ်လၢန့ၣ် တထံၣ်န့ၣ်ဒုး ဖဲးဝဲတၢ်ကလီၤသၢနၤ ချံ ထိၣ်ဝဲဝံၤလၢာ်လံ ထံၣ်န့ၣ်ဒုးလၢအဂုၤအဂၤဘျီဒီးအနီၢ်န့ၣ်ဟးသူၣ်ဝဲဒၣ်မ့ၢ် ကယဲၢ်မ့ၢ်တၢ်အိၣ်န့ၣ် အနီၢ်န့ၣ်ဟးသူၣ် သူၣ်လီၤဝဲတ့ထီၣ်ဝဲ တ့ထီၣ်ဝဲဒဲဝံၤဘျီဒုး အိၣ်ဝဲဒၣ်ခံဂၤန့ၣ် နလၢပှၢ်ပူၤန့ၣ်ဒုး ပှၤထိၣ်လီၤဃုာ် ထိၣ်လီၤဝံၤလၢာ်လံ ထံၣ်န့ၣ်ဒုး ထိၣ်လီၤဝံၤဘျီဒုး ပှၤတဲဝဲဒၣ်က့ၤဒံၣ်ဧၢ တဲဝဲဒၣ် အိၣ်တဂံၢ်တစူၤဒုး ဝဲဒၣ်ဘုဒုးဘၣ်ကျီထီၣ်နီၣ်ဒီးကျီကျီ ထံၣ်န့ၣ်ဒုးလဲၤကျီပျီဝဲဒၣ် အနီၢ်ဖိယာ်ဖိလံ နတထံၣ်န့ၣ်ဒုး ပှၤတဲဝဲဒၣ်ဘုတနံၣ်ညါဒုး ဂ့ၤနီၣ်မ့ၢ်မဟိဒံး နတဲဝဲဒၣ်မ့ၢ်တထံၣ်န့ၣ်ဒုး ကျီပျီဝဲကနၤ နတထံၣ်န့ၣ်ဒုး ပှၤကျီပျီဝဲမူးမူးနီၢ်နီၢ် ထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤလၢၤဘၣ် ကျီပျီဝဲဒၣ်မူးနီၢ်နီၢ် ထံၣ်န့ၣ်ဒုး ကျီဝဲဝံၤလံ တဝီနၤထံၣ်န့ၣ်ဒုး ကျီဝံၤတဝီဘျီဒုး အိၣ်ယံာ်ထီၣ်ထီထီၣ် ယံာ်ထီၣ်ထီထီၣ်ဘျီဒုး ကကျီဒီးဝဲတဝီလီၤ နတထံၣ်ဒုး ကျီဒီးဝဲတဝီလံ တထံၣ်ဒုး ကျီဒီးဝဲတဝီမူးမူးနီၢ်နီၢ် နတထံၣ်ဒုး ကျီဝဲပျီဒုး ကလၤကျီဝဲဒၣ်ခံဝီလံ တ့သၢဝီလီၤ သၢဝီမ့ၢ်ဝံၤဘျီန့ၣ် ဘၣ်ဟးကျီက့ၤနီၣ်တီၢ်လီၤ တဲဝဲဒၣ်အၢ ဘျီဒီးအိၣ်ဒီးဝဲတတီၤဖိ ဟးကျီဒီးဝဲလံ နတထံၣ်န့ၣ် ကျီဝဲတနံၤဘၣ်တနံၤ တသီဘၣ်တသီနၤအံၤ တပျုာ်ကျီ တပျုာ်ကျီ ပျုာ်ကျီဝဲဒၣ်ဝံၤဒုး တဲဝဲဒၣ် က့ၤဖိဧၢ တဲဝဲဒၣ်အံၤဒုး ပကျီတၢ်ဒုးဝံၤလံ ပကကျီက့ၤနီၣ်တီၢ်လီၤလီၤ ဟဲကိးဒုး သုဝဲကျီဝဲဒၣ်ဝံၤတနံၤန့ၣ်ဘျီဒုး ဟးက့ၤထီၣ်အိၣ်လၢအဟံၣ် အဲၣ်လၢအတိၢ်လၢအဒဲဘျီန့ၣ် ဟးက့ၤအိၣ် လဲၤဃုအီၣ်ဒံးဃုအီၣ်ညၣ် လဲၤကဝဲၢ်အီၣ်သ့ၣ်ညါဘၣ် သိးတအိၣ်မတၤတအိၣ်ဘၣ် မၤအီၣ်ဝဲကၠၢကၠၢန့ၣ် နတထံၣ်န့ၣ်ဒုး အိၣ်ဝဲလံ တထံၣ်န့ၣ်ဒုး တပျုၤမါ တပျုၤမါ တပျုၤမါတၢ်န့ၣ်ဒုး ပှၤတထံၣ်ဒုးကျီလီၤဝဲနီၣ်တီလံ နီၣ်တီလီၤလံ ပှၤ တဲဝဲဒၣ်က့ၤဖိ ဘူးဒုးဆွဲဘီထီၣ်လံ ပှၤ မ့ၢ်တထံၣ်န့ၣ်ဒုး အပုၢ်န့ၣ်ဒုး သ့ၣ်ညါဘၣ် တ့ဆၢတ့မတၤလဲၣ် တ့ဝဲဒၣ်မ့ၢ် မ့ၢ်ဝဲဒၣ်မ့ၢ် ပှၤတ့တ့တၢ်ဝံၤ ဝဲဟဲထီၣ်လၢကျဲန့ၣ်နီၤ ဝဲထံၣ်လၢကျဲတဘိ ဝဲထီၣ်လၢအဃုာ်တၢ်လူၤခိၣ် ဝဲထံၣ်လၢ တၢ်တခါဒုးဘၣ်ဒီး ပှၤကလံၤလိၤနၤ တဲဝဲဒၣ် ယံာ်ဘျီဒုးဝဲအိၣ်ခိးဝဲဖဲန့ၣ် ဝဲဆ့ၣ်နီၤအိၣ်ခိးဘျီ အိၣ်ခိးအိၣ်ခိးယံာ် ဝဲတိၢ်လိာ်သးဒီး အဝဲဒၣ် ပှၤဖုပှၢ်တဂၤဒီးအံၤ ဖိဒိၣ်ခွါဒီး မ့ၢ်နကလဲၤနက့ၤဖုလဲၣ်နၤ အါ တဲဝဲဒၣ် သးလဲၤသးက့ၤနီလိၣ်ဝဲလဲၣ် တဲဝဲဒၣ် သးအိၣ်ဖဲလဲၣ် သးမၤအီၣ်ဃုာ်ဖဲန့ၣ်လီၤအံၤ မၤအီၣ်ဃုာ်ဖးလဲၢ်အီၤဖးလဲၢ်က့ဘၣ် တဲဝဲ သးမၤအီၣ်ဃုာ်ဘၣ်ဒါကီလီၤ တၢ်မ့ၢ်သးဂ့ၤလၢစံာ်လၢနၤဒီးသး မၤလၢစံာ်န့ၣ် ကန့ၣ်ဒၣ်အီၤ ယံာ်ပှၤဟဲဒၣ်န့ၣ်တလိၤ ဒီးယဲပှၤတလဲၤ ကြီကြီယံာ်အီၤဘၣ်ဒီးတၢ်လီၢ်လိၣ်န့ၣ် မ့ၢ်တထံၣ်န့ၣ်ဒုး ဖးပျဲအိၣ်လံ နၤတထံၣ်န့ၣ်ဒုး ပှၤတဲတၢ်ဒီးတံဝံၤဘျီဒုး တၢ်လဲၤတံတဲဝဲဒၣ် နမ့ၢ်ဟဲဒီးလၢခံဒီး ပကဟးထီၣ်ကိးတၢ်ဖဲဒုး အိယၤ တံဂီၤတံက့ၤလၢတံဟံၣ်ကဲလဲၣ်, တံလဲၤလၢပှၤဟံၣ်ဧါ, အီ တံလဲၤလၢပှၤဟံၣ်လၢ်ဧၢ, ယွၤဖိဒိၣ်ခွါဟးက့ၤလီၤ ဟးက့ၤလီၤတုၤလၢ တၢ်လီၢ်တၢ်ကျဲလံန့ၣ်, ပတဲဝဲဒၣ်နီၢ်သးတိၢ်မတံတဂၤမး, နတိၢ်ဒီးတံတဂၤဖုလဲၣ် နတဲဝဲဒၣ် အါ လၢန့ၣ် တထံၣ်န့ၣ်ဒုး တိၢ်ဒီးတံတဂၤလံ တဲဝဲဒၣ် တဲဝဲဒၣ်တိၢ်ဒီးတံတဂၤဘျီဒုး ပှၤတၢ်နီၢ်တဲအီၤ တံတဂၤန့ၣ်က့ၤလၢအဟံၣ်ဧါ, မ့ၢ်ဧါ, တဲဝဲဒၣ်တဟဲဟးအိၣ်ကိးဘၣ်ဧါ, တဲဝဲဒၣ်ဟဲဘၣ်, တဲဝဲဒၣ် တၢ်ဘၣ်ဟဲလီၤတၢ်ဖးယံာ်ဖးထီကွၢ်လီၤမး, တဖျါဒီး မ့ၢ်ဘၣ်လဲၣ်, မ့ၢ် တထံၣ်န့ၣ်ဒုး ဖါတံတဂၤန့ၣ်ဒုးအိၣ်ဝဲဖဲန့ၣ်, နတထံၣ်န့ၣ်ဒုး အိၣ်ဝဲပှၤ ယံာ်ထီၣ်ထီထီၣ်လံ, မ့ၢ်တထံၣ်န့ၣ်ဒုး အိၣ်ဝဲကၠၢ်ကၠၢ်နးနးလံ, တထံၣ်န့ၣ်ဒုး ဖါတံတဂၤဒုးအိၣ်ဝဲ, သးဟဲက့ၤလၢကျဲန့ၣ် သးထံၣ်လၢပှၤဖိသၣ်တဂၤ, ဖါတံန့ၣ်ဟဲဒၣ်န့ၣ်ဒုးဘၣ်လၢဖဲးဃုာ်နၤပှၤ ဖဲးဃုာ်ထီၣ်ကၠၢ်နးနၤ ဖါတံတဂၤန့ၣ်ဒုးဟဲဒၣ်န့ၣ်ဒုး မ့ၢ်ယၤလဲၣ်နၤ မ့ၢ်နၤတဲဝဲဒၣ်, ပှၤတထံၣ်န့ၣ်ဒုး ဖါတံန့ၣ်ဟဲဟးဝဲလၢ အတၢ်လီၢ်တၢ်ကျဲနၤ အါ, တဲဝဲဒၣ်ဖိဒိၣ်ခွါဧၢ တဲဝဲဒၣ်, နအိၣ်တၢ်လီၢ်တလိၣ်ဒုး နမ့ၢ်သူၣ်အီၣ်သးအီၣ်ဘုဒုးန့ၣ် အါ သးကသူၣ်အီၣ်ဘု တဲဝဲဒၣ်တံၤဧၢ သးမၤပာ်သးကျိၣ်သးစ့လၢခီအံၤန့ၣ် တဲဝဲဒၣ်သးကန့ၢ်ဝဲဒၣ်ကျီၢ်တခိၣ်ဒီးထဲတဘ့ၣ်လီၤ တဲဝဲဒၣ်အံၤဒုး, အါ ဖါတံတဲအီၤတလိၣ်ဘၣ် တဲဝဲဒၣ်, နမ့ၢ်လိၣ်ဟံးဆိပတၢ်ဒီးဟံးန့ၢ်ဒီးအံၤဒုး ခဲကိာ်ပခဲမူဆိန့ၣ်နၤ, ဘုဖိဟုဖိဒီးကွၢ်လၢနကဟ့ၣ်ဒုးအီၣ်ပှၤန့ၣ်ဧါဒီး ဖါတံတဂၤတဲအီၤ တဲတကိးဝဲတၢ်န့ၣ် ဒီးဖါတံတဂၤန့ၣ် တဲကိးဝဲတၢ်ဝံၤလံ, တထံၣ်န့ၣ် ဖါတံတဂၤအါ တဲဝဲဒၣ်ဒံၣ်ဖိ တဲဝဲဒၣ်, သးဘၣ်က့ၤဃုအီၣ်ဃးအီၣ်တၢ်ယဲ တဲတကိးတၢ်ဒီးနၤ နမ့ၢ်လိၣ်ဘၣ် ကျီၢ်ဖိပနၢ်ဖိခဲကိာ်ဒီးတလိၣ်ဘၣ်အံၤ တဲဝဲဒၣ်, ယၤဒီးတၢ်လီၢ်တလိၣ်ကန့ၢ် အဘု 400 500 ဒုး နတိၢ်ထီၣ်မ့ၢ်မုာ်ဒီးအါန့ၣ် ပှၤမ့ၢ်တထံၣ်န့ၣ်ဒုး တံတဂၤန့ၣ်ဟူးထီၣ်က့ၤလီၤ ထံၣ်န့ၣ်ဒုး, တံတဂၤန့ၣ်ဒုးက့ၤလံ, ထံၣ်န့ၣ်ဒုးက့ၤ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  ဟးဃုဟးအီၣ်တၢ်လၢကျဲလၢ ကပူၤန့ၣ်အီၣ်ယ့န့ၢ်အီၣ်ဒီးတဘၣ်န့ၢ်အီၣ်တၢ်ဂ့ၤမး, နတံတဂၤန့ၣ်ဟဲဝဲဒၣ် ပတၢ်လီၢ်တလိၣ်ဒုး ဟးဃုအီၣ်တၢ်ဘၣ်, တဲက့ၤဖိဒိၣ်ခွါဒီး ဖိဒိၣ်မုၣ်ခံဂၤဒုးအိၣ်ဒုးအီၣ်တဘၣ်တုၤဘၣ် တဲဝဲဒၣ်တၢ်န့ၣ် အါ သ့ၣ်ညါယလဲၣ် ပှၤမ့ၢ်တထံၣ်န့ၣ်ဒုး သုဝဲဒၣ် မၤသံမၤဃုာ်ဝံၤလၢာ်လံ, တထံၣ်န့ၣ်ဒုး ဖဲးသံဖဲးဃုာ်ဝဲကၠၢ်ကၠၢ်နးနးဝံၤလၢာ်ဘျီဒုး တဲဝဲဒၣ်နီၢ်ဧၢအံၤဒုး သးကဘၣ်မၤထီၣ်တၢ်တလိၣ်အံၤတက့ၢ် နတဲဝဲဒၣ်အံၤ နမ့ၢ်မၤတမၤ နီၢ်တီ သးဝဲဒၣ်ဒုး သးကမၤလၢဃုာ်အံၤလီၤ, နဲဒၣ်နမ့ၢ်မၤလၢစံာ်ဒီး အံၤဘျီဒီးဝဲလဲၤဟံးဝဲဒၣ် ဖါတံၢ်တဂၤန့ၣ် အကျီၢ်န့ၣ်တခိၣ် ဝဲထဲဝဲဒၣ်လၢ အတၢ်ယၢၤတီၤဒုန့ၣ် နတထံၣ်န့ၣ်ဒုး ဝဲထဲဝဲဒၣ် မူမူနီၢ်နီၢ် နတထံၣ်န့ၣ် ထဲဝဲဒၣ်တၢ်တထံၣ်န့ၣ်ဒုး ပှၤဝဲန့ၣ်ဒုး တၢ်ပှၤဒိၣ်ထီၣ်လံကဲ တထံၣ်န့ၣ်ဒုး ပှၤ ထဲဝဲကနၤ, နၤတထံၣ်ထဲဝဲဝံၤဘျီဒုး ဖှံလီၤဝဲဒၣ်အတကါဖိသဲးကကနၤနၤ မုၢ်မုၢ်နီၢ်နီၢ်, တဲဝဲဒၣ်တဘၣ်ကိၢ်ဘၣ်ဂီၤဘၣ်, နတထံၣ်ဘၣ် တထံၣ်န့ၣ်ဒုး တပျုၤမး, တပျုၤမး, တပျုၤမးဝဲဒၣ်သူဝဲဒၣ်တ့ၢ်, ဒ်ဘၣ်ဒီးအနီၢ်န့ၣ်ဒုး အိၣ်လၢသံၣ်လၢဃုာ်ဒီးကျီဝဲလၢအနီၢ်န့ၣ် အနီၢ်သူၣ်ကၢနၤတပျုၤ တပျုၤ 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 သူဝဲဝံၤလံ, နၤတထံၣ်ဒုး ပှၤတထံၣ်ဒုးကန့ၢ်နီၢ်အံၤ, ပှၤကွၢ်န့ၢ်ဝဲဒီးဖါတံၢ်အကျီၢ်ခံဒု န့ၣ်နၤတထံၣ်န့ၣ်ဒုး ကွၢ်န့ၢ်ဝဲဒၣ်ဝံၤလံ, နၤတထံၣ်န့ၣ် ကွၢ်န့ၢ်ဝဲတုၤလၢဝံၤဘျီဒုး ပှၤအနီၢ်တဲအီၤ, နကအိၣ်ဖဲလဲၣ်, အနီၢ်တဲအီၤ, သးဒုးသးကဘၣ်အိၣ်ဖဲဖဲအံၤလီၤ, တဲဝဲဒၣ်အၢ မ့ၢ်အိၣ်ဖဲဒီးပတက့ၤအိၣ်လၢဟံၣ်လၢဃီလၢၤဘၣ်, ပဟံၣ်ပဃီဒီးပတယၤတဘၣ် ပမိၢ်အီၤဒီးသံဒီးပတယၤန့ၣ် အနီၢ်တဲအီၤ ပတယၤတဘၣ်လၢၤဘၣ်, ယံာ်ဘျီဒုးအဘုန့ၣ်ဒုး ပှၤ ဒုးကိးဝဲဒၣ်တပှၢ် တထံၣ်န့ၣ်ဒုး ကိး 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 ကိးဝဲဒၣ်ဝံၤထီၣ်တဒီခံဒီလံ, အနီၢ်ကီၢ်ဒုးကိးဘုကိးဟုလၢဃုာ်ပူၤ ဝံၤလၢာ်လံ, တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ်, တဲဝဲဒၣ်အံၤဒုး တထံၣ်န့ၣ်ဒုးဝဲအိၣ်လီၤနၤ တထံၣ်န့ၣ်ဒုး ကိးဝဲဒၣ်ဝံၤဘျီဒုး ပှၤ တဲဝဲဒၣ် အနီၢ်ကိးဝံၤဘျီဒုး မၤဖှိၣ်က့ၤဝဲဒၣ်လၢဃုာ်သဲမတၤသဲဒီးအီၣ်ခံဂၤန့ၣ်အီၣ်တလၢာ် မၤဒီးထံဒီး န့ၢ်ဒီးဖးလဲၢ်ဖးထီနၤ တဲဝဲဒၣ်တထံၣ်န့ၣ်ဒုး ပှၤ တဲဝဲဒၣ်ကမၤလဲၢ်ထီၣ်ဒ်က့ၤဒုး မ့ၢ်တထံၣ်န့ၣ်ဒုး ဖးပျဲၢ်အိၣ်ဝဲဒၣ်ယံာ်ထီၣ်ထီထီၣ်လံ, တထံၣ်န့ၣ်ဒုး ကိးက့ၤဝဲမုၢ်ကိး မုၢ်မုၢ်နီၢ်နီၢ် နမၤက့ၤဝဲဒၣ်ကိးဝဲဝံၤဘျီဒုး ပှၤ တုၤလၢပုၢ်လီၤဝဲဘျီဒုး တၢ်ကန့ၢ်နီၢ်တကယၤတကယၤဘျဲၣ်ဒီး ဘုဂီၢ်ဒီးန့ၣ် 40 80 အနီၢ်မၤန့ၣ် ဝဲမၤန့ၣ်တကယၤဘျဲၣ်ဘၣ်ပူၤ နတဲဝဲဒၣ်ခဲညါ ပကမၤလဲၢ်ထီၣ် နတဲဝဲဒၣ်အံၤ ခဲညါဒုးပကမၤလဲၢ်ထီၣ် တဲဝဲဒၣ် ယၤဒီးမ့ၢ်တထံၣ်န့ၣ်ဒုး ပှၤ အဝဲအိၣ်လီၤနၤတထံၣ်န့ၣ်ဒုး ဝဲတပျုၤဝဲ ဘုဖိဟုဖိသဲးဝံၤလၢာ်ကၠီ တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဝဲဟ့ၣ်လီၤက့ၤဝဲဒၣ်တံၤဒီး န့ၣ် တဲဝဲဒၣ်တံၤဧၢ တဲဝဲဒၣ်သးမၤတၢ်ဒုးသးက့ၢ် 20 လီၤ တဲဝဲဒၣ် အကဲလံ ဒီးကျီၢ်တခိၣ်ဒီး အတံၤတဲအီၤ နမ့ၢ်ပှ့ၤက့ၤဒီးပှ့ၤက့ၤနၤ ပှၤ ပှ့ၤနၤတၢ်တဲဝဲဒၣ်က့တပှဲၤထီၣ်တဝၢ်ဘၣ်နၤ လိၣ်က့အါလဲၣ် အဘူးကပှဲၤဃီအက့န့ၣ် လိၣ်က့ၤတမၢဒီးခံမၢလီၤ အါ တံၤတဲအီၤတလိၣ်ဘၣ်နၤဒီးယၤလီၤ ပှၤ မ့ၢ်တထံၣ်န့ၣ်ဒုး ဝဲဟ့ၣ်လီၤဝဲဒၣ်က့န့ၣ် လွံၢ်မၢ ကျီၢ်န့ၣ်ဒုး တခိၣ်န့ၣ် ပှၤဆါန့ၢ်အီၤနွံမၢညါ တဲဝဲ တၢ်န့ၣ်ဒုး ပှၤဆါန့ၢ်အီၤနွံမၢဝံၤလံ တထံၣ်န့ၣ်ဒုး ပှၤအံၤ တထံၣ်န့ၣ်ဒုး ဝဲဟ့ၣ်လီၤဝဲက့ဝံၤဘျီဒုးဝံၤလံ နဟ့ၣ်လီၤဝဲတနီၤ တၢ်အိၣ်တ့ၢ်က့ၤခံမၢဒံး တဲဝဲဒၣ်တံၤဧၢ တဲဝဲဒၣ် အါ တံၤတဲအီၤတလိၣ်ဘၣ် ကွၢ်လၢနမၤဘၣ်န့ၣ်ဝံၤလီၤ ပှၤတထံၣ်န့ၣ်ဒုး ပှၤဝဲအိၣ်လီၤနၤတထံၣ်န့ၣ်ဒုး ဝဲကွၢ်လၢအကျီၢ်န့ၣ် ဒီးထဲတခိၣ်ပှၤကၠီၤန့ၢ်အီၤကၢ်န့ၣ်ဒီး အိၣ် မ့ၢ်လ့ၣ်ဒုးတအိၣ်ဘၣ် ဟးကွၢ်ဝဲအကျီၢ်လၢတၢ်ကဆူးတၢ်ကတ့ ဟးကွၢ်ဝဲဒၣ်န့ၣ် နၤတထံၣ်န့ၣ်ဒုး တပျုၤကွၢ် တပျုၤကွၢ်အကျီၢ်ဒုးဘီၣ်ပျံၤ နၤတထံၣ်န့ၣ်ဒုး ပှၤ ကျီၢ်ဒုးဘီၣ်ထီၣ် ဂ့ၤမး နၤတဲဝဲဒၣ်ဘၣ်ကိၢ်ဘၣ်ဂီၤဘၣ် တဲဝဲဒၣ်အံၤဒုး မ့ၢ်ဘၣ်ကိၢ်ဘၣ်ဂီၤဘၣ်ဒုး တဲဝဲဒၣ်သးဆံးတဂ့ၤ နၤတဲဝဲဒၣ် တဲဝဲဒၣ် မ့ၢ်တထံၣ်န့ၣ်ဒုး အဝဲအိၣ်လီၤနၤတထံၣ်န့ၣ်ဒုး ဝဲအိၣ်ဝဲပှၤ တထံၣ်န့ၣ်ဒုး ပှၤ ဝဲကမၤကျီထီၣ်တၢ်တဂၤလီၤ အနီၢ်ကီၢ်န့ၣ်ဒုး အိၣ်လၢဒၢး ဒီး ဖီမ့ၤဖီထံ နၤတထံၣ်ဒုး မၤပုၢ်ဖဲးနဲၣ်ထီၣ်န့ၣ်ဒီးလၢအသီတက့ဒီး ဖဲဝဲဒီပုၢ်ဝဲၢ်ခံဂၤန့ၣ် နၤတထံၣ်န့ၣ်ဒုး ပုၢ်ဃီဒီးမၤလဲၢ်ထီၣ်ဒီးဖဲးဒီးဝဲဖးလဲၢ် ဒီးနၤတထံၣ်န့ၣ်ဒုး ပှၤမ့ၢ်တထံၣ်ဒုးဖဲးတၢ်ဘှံးလံ နၤတထံၣ်န့ၣ်ဒုး ပှၤ ယံာ်ဘျီအပုၢ်န့ၣ်ဒုး ဟဲထီၣ်ဝဲလၢကျဲပူၤန့ၣ် ဟဲထီၣ်လၢကျဲဘျီ တိၢ်နီၣ်ဒီးဖါတံၢ်ဂၤဒီး ပလဲၤဟးလၢပှၤဟံၣ်ယၤဒီးလဲၤဃုမလဲၣ်နၤတဲဝဲ ဒီးပလဲၤဟးကန့ၣ်လဲၣ် တဲဝဲဒၣ် ပလဲၤဃုပှ့ၤအီၣ်တၢ် ဒီးက့တပာ်ဒီးတဲဝဲဒၣ် တလိၣ်ဘၣ်, မ့မ့ၢ်နၤန့ၣ် ဘီၣ်ထီၣ်သးခံ, ပှၤ ယံာ်ဘျီဒုး ဝဲပျးထီၣ်တံၤတဂၤန့ၣ်ခံန့ၣ် အဝဲလဲၤလၢပှၤဟံၣ် အဝဲလဲၤဝဲလၢပှၤဟံၣ်န့ၣ်ဘျီဒုး ပှၤတထံၣ်န့ၣ်ဒုး ဝဲပှ့ၤတၢ်ဘျီဒုး ဘၣ်လၢအမုၢ်ဂၤတဂၤယဲန့ၣ်, ဒီးဖိဒိၣ်ခွါဒီး မ့ၢ်သုလဲၤအိၣ်ဂ့ၤဖုလဲၣ်, ဒီးသးလဲၤဃုက့ၤသုဟံၣ်သုဃီ ဒီးသးလဲၤ, ဒီးကလဲၣ် ဒီးဒၣ်, ဒီးနၤယမုၢ်ဂၤလၢ်, ဒီးနမုၢ်ဂၤလီၤ တဲဝဲဒၣ်အံၤ သးဒီပုၢ်ဝဲၢ်ဒီးသုမူ, သုအိၣ်ဝဲခံဂၤန့ၣ် သးမၤတဘၣ်ဘၣ်လၢဃီဒီးသးဖိအီၤဒီးပြံ, သးဖိဒုးသွါထီၣ် ယလဲၤဃုက့ၤသု တုၤလၢဖိသွါထီၣ်ဘျီ, တဲဝဲလဲၤဃုက့ၤသုဟံၣ်သုဃီဒီးဃုက့ၤတဘၣ်လၢၤ, မ့ၢ်သုလဲၤအိၣ်ဂ့ၤဖုလဲၣ်အီၤဒုးတယာ်က့ၤတၢ်တဘၣ်လၢၤဘျီဒုး တဲဝဲဒၣ်မုၢ်ဂၤ ပက့ၤအိၣ်ဘူးလၢဖါတံၢ်တဂၤအံၤအိၣ်ဃီ တဲဝဲဒၣ်, သုမ့ၢ်က့ၤအိၣ်ဘူးလၢန့ၣ် တဲဝဲဒၣ်အံၤဒုး သးကမၢသးတံၢ်လဲၤဟးလၢသုအိၣ်, နလဲၤလဲၤလဲၤထီၣ်မ့ၢ်တုၤတၢ်ပျိခိၣ်လၢန့ၣ်ဒုး နကွၢ်လီၤဘျီဒုး တုၤလၢယအိၣ်ဖဲန့ၣ်လီၤ တဲမုၢ်ဂၤန့ၣ်, မုၢ်ဂၤန့ၣ်ဘၣ်ဒီး အိၣ်က့ၤဒၣ်တၢ်ခံဂၤဒီးတံၢ်တဂၤန့ၣ်လီၤ တံၢ်တဂၤဃီတမံၤ အိၣ်ဝဲဒၣ်အံၤလီၤ. တသီခံသီဒုးအတံၢ်ဟဲလံ, နတံၢ်န့ၣ်ဒုးဟဲဘျီဒုးပှၤ ဟဲတုၤလၢအအိၣ်လံ တံၢ်န့ၣ်ဒုး, တၢ်ဟဲတုၤလၢအအိၣ်ဘျီဒုး ပှၤသးဆံးဝဲလီၢ်တအိၣ်လၢၤဘၣ်, တံၢ်န့ၣ်ဒုး တဲဝဲဒၣ်မုၢ်ဂၤဖါတံၢ်ဧၢ, တဲဝဲဒၣ်အံၤဒုး, သုဟဲတုၤလံ တ့ထီၣ်န့ၢ်ကျဲဖဲသုဟဲလီၤန့ၣ်တဘိ ပှၤမ့ၢ်တထံၣ်န့ၣ်ဒုး အမုၢ်ဂၤဒီးဖါတံၢ်က့ၤဒီးပျီပျီထီၣ်ဝဲဒၣ် ကျဲတဘိယ့ၣ် တံၢ်န့ၣ်ဒုး, ပှၤမ့ၢ်တထံၣ်ဒုး ဒီးပဝဲဒၣ်ပဖိနီၢ်ပြံ သုဝဲဒၣ်ဒီးသုသွါထီၣ်လံ, ဃုက့ၤဝဲသုတဘၣ်လၢၤဘၣ်န့ၣ် အမုၢ်ဂၤတဲအီၤအံၤ ဒီးမ့ၢ်သ့ၣ်ညါသ့ၣ်ခိး ကလဲၣ်နဒၣ်ဒုး ပှၤအံၤ တဲဝဲဒၣ်ဃုက့ၤသုမ့ၢ်န့ၣ် ခီလၢသုမိၢ်သံန့ၣ် သုမိၢ်သံတနံၤဧါဒီး သုအိၣ်ဖဲန့ၣ်လၢၤဘၣ် တဲဝဲဒၣ်ဘၣ်ဒီးသုကက့ၤ အိၣ်ကသးက့ၤဃီလၢန့ၣ်လီၤ တဲဝဲဒၣ်. မ့ၢ်တထံၣ်န့ၣ်ဒုး ပှၤ မ့ၢ်တထံၣ်န့ၣ်ဒုး နအိၣ်က့ၤအိၣ်တၢ်လီၢ်လိၣ်ဒုး တၢ်လီၢ်ဒီးမၤအီၣ်စံာ်ဒုး ကတၢၢ်တၢၢ်လီၤနၤန့ၣ် တဲဝဲဒၣ်န့ၣ် ကတၢၢ်တၢၢ်လီၤ. တၢ်မၤတၢ်ဒုး တဲဝဲဒၣ်န့ၢ်ထီၣ်ဖးလဲၢ်လံ မုၢ်ဂၤဒီးတံၤဧၢ တဲဝဲဒၣ် န့ၢ်ထီၣ်ဖးလဲၢ်လံ တဲဝဲဒၣ်. န့ၢ်ထီၣ်ဖးလဲၢ် မုၢ်ဂၤဂၤန့ၣ်မၤသး အဖိပြံကဲး အနီတဂၤန့ၣ် အဖိသွါကဲးနၤတထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ဝဲအိၣ်လံ, တထံၣ်န့ၣ်ဒုး ဝဲအိၣ်ဝဲဖဲန့ၣ်ဒုး ပှၤ တထံၣ်န့ၣ်ဒုး အတံၤဒီးအမုၢ်ဂၤဒုး လဲၤမၤစၢၤဝဲတၢ်န့ၣ် နတထံၣ်န့ၣ်ဒုး အဖိဒိၣ်ကၢ်လံၤ အပုၢ်တခွါသဲး လဲၤလၢအသ့ရဲၣ်အိၣ်ကၠိရဲၣ်အိၣ်လီၤ တထံၣ်န့ၣ်ဒုး တံၤဒီးပှၤလဲၤမၤဝဲဖးလဲၢ်ဖးထီ တံၤဒီးမုၢ်ဂၤဒုး မ့ၢ်တထံၣ်န့ၣ်ဒုး အီၤဒုးတဘၣ်ကိၢ်ဘၣ် နတထံၣ်န့ၣ်ဒုး ပှၤ ဘၣ်က့ၤဝံၤအီၤ မုၢ်ဂၤဧၢ ဘၣ်မၤကလဲၣ် တဲဝဲဒၣ် တၢ်ကျီၢ်ဒုးအိၣ် မၤတခိၣ်နၤဒီးလ့ၣ်တအိၣ်လီၤတအိၣ်ဘၣ် တဲဝဲဒၣ်အံၤဒုး မ့ၢ်ဘၣ်မၤဒ်လီၤသးတယာ်တဘၣ်ယဘၣ်ဒီး ဒီးသ့ၣ်ညါလၢကက့ၤဝံၤအီၤကါအံၤ အမုၢ်ဂၤတဲအီၤ က့ၤဝံၤအီၤန့ၣ် ယံာ်ဘျီဒုး သုဝဲတ့ဖျိဝဲကျဲန့ၣ် နတထံၣ်န့ၣ်ဒုး တ့ဖျိဝဲကျဲတဘိလံ တထံၣ်န့ၣ်ဒုး တ့ဖျိဝဲကျဲမိၢ်မိၢ် နီၢ်နီၢ် နတထံၣ်န့ၣ်ဒုး တ့ဖျိဝဲဒၣ်အမုၢ်ဂၤဒီးဖါတံၢ်က့ၤထုးအါမံၤအါဘု ဒီဒူၣ်အသုဝဲအိၣ်ဖဲန့ၣ် အိၣ်ဒီဒူၣ်ဘုဒုးဘၣ်ကိၢ်ဘၣ်ဂီၤလီၤအိၣ်ဘၣ် တဲဝဲဒၣ်. ယၤဒီးမ့ၢ်တထံၣ်န့ၣ်ဒုး တပျုာ် တပျုာ် တပျုာ်တၢ်န့ၣ်ဒုး မၤတၢ်ပှၢ်နၤတထံၣ်န့ၣ်ဒုး ပှၤ န့ၣ်ဒုး အဖိဒိၣ်မုၣ်အီၤဒီးသ့ၣ်ညါထီၣ်မုၢ်ဂၤလၢာ်လံ တထံၣ်န့ၣ်ဒုး ပှၤ တဲဝဲဒၣ်အံၤဒုး ပကက့ၤလီၤအိၣ်ကွၢ်လၢသဝီပူၤလၢ ပမုၢ်ဂၤဟံၣ်န့ၣ် တဲဝဲဒၣ်အံၤဒုး ပက့ၤလီၤတ့ကွၢ်ဟံၣ်တ့ကွၢ်ဃီနီၣ် တစဲးဖိက့မး တဲဝဲဒၣ်ဒီး ဒီးကွၢ်လၢနၤန့ၣ်မး တဲဝဲဒၣ်နီၢ်ဧၢ. မ့ၢ်တထံၣ်န့ၣ်ဒုး အနီၢ်န့ၣ်ဒုး တၢ်ယီၤခါလံ, တထံၣ်န့ၣ်ဒုး တၢ်ယီၤခါဘျီဒုး ဟးတ့ကျီပာ်ဝဲဒၣ်ဟံၣ်တူၢ်ဝၣ်တဒိးပုၢ်ဒ့ကွၢ်ရၤန့ၣ် တပျုာ်ပာ် တပျုာ်ပာ် တပျုာ်ပာ်ဝဲဒၣ် ဟံၣ်တူၢ်ဝၣ်တဒိးကနၤ, ယံာ်ဘျီဒုးတ့ထီၣ်ဝဲဒၣ်ဟံၣ်ဃီဝံၤလၢာ်လံ, တထံၣ်န့ၣ်ဒုးတ့ထီၣ်ဝဲလၢ ကကနၤနၤ တဖျၢၣ်က့နၤ တဲဖျါတၢ်န့ၣ်ဒုး တ့ထီၣ်လၢမုၢ်မုၢ်နီၢ်နီၢ်လၢကကနၤနၤ လီၤတဘၣ်ကိၢ်ဘၣ်ဂီၤပှၤ, တထံၣ် ထံၣ်န့ၣ်ဒုးအိၣ်ဘူးဝဲဒီး အမုၢ်ဂၤဖဲန့ၣ်လီၤ. နထံၣ်န့ၣ်ဒုးပှၤ ထံၣ်န့ၣ်ဒုးအတမုၣ်အတခွါ ထံၣ်ထီၣ်န့ၣ် သူၣ်ခုသးခု နၤကိးဂၤဒဲး. ထံၣ်န့ၣ်ဒုးပှၤအံၤ တဲဝဲဒၣ် ဘၣ်သးဆံးလီၢ်တအိၣ်ဘၣ် တဲဝဲဒၣ် ပထံၣ်ဘၣ်က့ၤလိာ်သးလၢခါအံၤဒုး တဲဝဲဒၣ် ပမၤတဘၣ်ဘၣ် တဲဝဲဒၣ် ခွါမုၣ်ဧၢ တဲဝဲဒၣ်အါ တဲဝဲဒၣ်တလိၣ်ဘၣ်. မ့ၢ်တထံၣ်န့ၣ်ဒုး ဝဲဝံဆှၢလီၤက့ၤဝဲဒၣ်တၢ် ဖိတၢ်လံၤလၢ အဒၢးလီၢ်လၢာ်လံ. နထံၣ်န့ၣ်ဒုး တမုၢ်ဒုးပာ်တီၢ်ဝဲဒၣ်လၢတပၢ ဖိဘဲးယံၤဘျီဒီး မုၢ်ဂၤဟ့ၣ်လီၤတပၢအိၣ်တနီၤက့ၤ ပှၤက့ၤဝံဝဲဒၣ် တပၢဒုးအိၣ်တအါဘၣ် ဒီးတဲပျးတၢ်န့ၣ်ဒုး တပၢဒုးအိၣ်ဝဲဖဲဘၣ်လီၤ တဲဝဲဒၣ်အံၤဒုး ယၤဒီးမ့ၢ်တထံၣ်န့ၣ်ဒုး ဝဲအိၣ်ဝဲဒၣ်ဒ်န့ၣ်ဒုး အပုၢ်ဝဲၢ်ဟးက့ၤ အပုၢ်တဒါက့ၤလီၤထုးဝဲဘုဒုး ဒီဒူၣ်ဒီထၢဟးက့ၤထုးထုးထုးဝဲဘုဒီး တၢ်လ့ၣ်အိၣ်တခိၣ်လီၤဒီး ဘၣ်ပှ့ၤဒီးပှၤလ့ၣ်တခိၣ်ဒီးပှၤ ဖါတံၢ်တဲအီၤတလိၣ်ဘၣ် သးဆံးတဂ့ၤ, နဘၣ်ပှ့ၤပှၤလ့ၣ်တခိၣ်ဒီး ထံၣ်န့ၣ်ဒုး ပဝဲဒၣ်ကျိၣ်ဖိစ့ဖိဒီး နဟ့ၣ်လီၤပှၤဝံၤလၢာ်လံဒီးအံၤဒီး လ့ၣ်တခိၣ်သၢမၢဘျဲၣ်ဒီး နဘၣ်ပှ့ၤအါဒီး မ့ၢ်တထံၣ်န့ၣ်ဒုး ဝဲပှ့ၤန့ၢ်ဝဲဒၣ်လ့ၣ်တခိၣ် အပုၢ်ဂၤန့ၣ် ပှ့ၤန့ၢ်လ့ၣ်တခိၣ်ဘျီဒုး ဟးက့ၤအိၣ် ဟးက့ၤထုးဝဲဒီးလီၤတၢ်လီၤဘိပၢ် တထံၣ်န့ၣ်ဒုး တနံၣ်ဒီးမၤဝဲလဲၤထီၣ်ကဲးကဲး, တနံၣ်ဒီးလဲၤထီၣ်ကဲးကဲး, တထံၣ်န့ၣ်ဒုး အတမုၢ်အတခွါ ဟဲမၤစၢၤအီၤဖဲန့ၣ် နတဲဝဲဒၣ် ပှၤတဲဝဲဒၣ်မၤစၢၤဒၣ်ဒုး တဘၣ်ကိၢ်ဘၣ်ဂီၤဘၣ် တဲဝဲဒၣ်အံၤ ပှၤ အတမုၢ်အတခွါတခီဒုး လၢပှၤလၢအဂုၤအဂၤခီဒုး ပှၤလဲၤထုးစၢၤအီၤဒီဒူၣ်ယဲ ဟဲပၠးတၢ်န့ၣ်ဒုး ခီလၢပှၤသ့ၣ်ညါက့ၤအီၤဘျီဒီး ပှၤလဲၤထုးစၢၤဝဲန့ၣ် နတထံၣ်န့ၣ်ဒုးအံၤ ဖုပှၤကံအိၣ်တဂၤက့ၤ နသ့ၣ်ညါဝဲဒၣ်အမိၢ်ပၢ်လၢညါဒီးဖိဒိၣ်မုၣ်လီၤဒီး ပှၤအံၤအဲၣ်ဝဲဒၣ်ဂ့ၤမး နထံၣ်န့ၣ်ဒုး အဲၣ်ဝဲဒၣ်ဖိဒိၣ်မုၣ်ဖိဒိၣ်ခွါခံဂၤန့ၣ်ဂ့ၤမး တဲဝဲဒၣ်ဖုပှၤကံခံဂၤန့ၣ်ဒုး ပှၤအံၤ တဲဝဲဒၣ် ဖိဒိၣ်မုၣ်ဧၢ တဲဝဲဒၣ်အံၤဒုး နပုၢ်နဖိဒိၣ်ခံဂၤဒုး ကြၢးဘၣ်က့ၤအိၣ်ဘူးဒီးယသးမးလီၤ တဲဝဲဒၣ် သးဝဲဒၣ်အံၤ သးဒံၣ်တအိၣ် သးဖိတအိၣ် သးအိၣ်ဒီးမိၢ်ဝၤခံဂၤလီၤ တဲဝဲဒၣ်တဘၣ်ကိၢ်ဘၣ်ဂီၤဘၣ် ယၤဒီးဖဲ က့ၤအိၣ်ဝဲန့ၣ် တထံၣ်န့ၣ်ဒုး အဝဲအိၣ်ဒီးဝဲဖဲန့ၣ်ဒုး တသီတလါခံလါဘျီဒုး မ့ၢ်တထံၣ်န့ၣ်ဒုး ဝဲက့ၤထီၣ်အိၣ်လၢဖါတံၢ်ဂၤအိၣ်လံ ပှၤအံၤ က့ၤထီၣ်အိၣ်ပှၤ ဖါတံၢ်တဂၤတဲအီၤ ဖိဒိၣ်ခွါဧၢ မၤမ့ၢ်ဆူၣ်အံၤဒုး နီၢ်ဒီးအိၣ်ဒၣ်လၢဟံၣ်ပဝဲဒုး ပသူၣ်က့သးပှၢ်လံ နက့ၤအိၣ်ဒီးပှၤဒုး မ့ၢ်ဒၣ်တၢ်နမုၢ်ဂၤနဖါတံၢ်လီၤအံၤဒုး ပှၤအတံၤတဂၤန့ၣ်ဒုး တဲပၠးတၢ်န့ၣ်ဒုး တၢ်အိၣ်တၢ်ယၢၤနၤ လၢအဒံၣ်တအိၣ်ဖိဒိၣ်ဘၣ်န့ၣ် အိၣ်ဝဲဒၣ်ဖိဒိၣ်ခံဂၤန့ၣ် တထံၣ်န့ၣ်ဒုး အီၣ်ဒီးတဘၣ်ကိၢ် အီဒီးတဘၣ်ကိၢ် အိၣ်ဝဲဒၣ်ပျဲၢ်တဂၤခံဂၤနၤ ပှၤတထံၣ်န့ၣ်ဒုး အတံၤတဂၤန့ၣ်ဒုး ပှၤတဲဝဲဒၣ်ဖိဒိၣ်မုၣ် တဲဝဲဒၣ်အံၤဒုး နအိၣ်ဒၣ်အံၤဒုး ပတသ့ၣ်ညါလၢၤနၤဘၣ် တဲဝဲဒၣ်အံၤ ယံာ်ထီထီဒုး ပှၤအံၤ နဲဒၣ်ဒုး နသ့ၣ်ညါက့ၤပှၤယါဒုး ပသူၣ်ခုပသးခုမးလီၤ. ယၤဒီးတထံၣ်န့ၣ်ဒုး ပှၤ တဘၣ်ကိၢ်ဘၣ်ဂီၤလၢၤဘၣ် တထံၣ်န့ၣ်ဒုး မၤအီၣ်ဝဲဒၣ်တၢ်တထံၣ်န့ၣ်ဒုး ပၢ အီၣ်ဘၣ်အီၣ်ပူၤအတံၤဒီးမုၢ်ဂၤခံဂၤန့ၣ်ဒုး အီၣ်တလၢၤအီၣ်တကၠီဘၣ်လီၤ. နတဲပၠးတၢ်န့ၣ်ဒုး ပှၤတထံၣ်န့ၣ်ဒုး ဘၣ်သးဆံးအလီၢ်တအိၣ်ဘၣ် တဲဝဲဒၣ်အံၤဒုး ယၤဒီး မ့ၢ်တထံၣ်န့ၣ်ဒုး ပှၤအပုၢ်ဒ့ခွါဂၤန့ၣ်ဒုး ဒီးအကျီၢ်တခိၣ်ဒီးအလ့ၣ်တခိၣ်ဒုး ကွၢ်မးမး နတထံၣ်န့ၣ်ဒုး လဲၤကွၢ်ဝဲကျီၢ်လၢ ပျီပူၤန့ၣ် နတထံၣ်န့ၣ်ဒုး အိၣ်ဒီးပျီက့ၤ နတဲပၠးတၢ်န့ၣ်ဒုး လဲၤကွၢ်ဝဲကျီၢ်လၢပျီပူၤဒုး တဲဝဲဒၣ်အံၤဒုး ပှၤလဲၤကွၢ် ပှၤလဲၤကွၢ်ဒီဒူၣ်ဒီထၢယဲၢ်ဘၣ်ဒီးတဲပၠး တၢ်ယီၤခါမ့ၢ်န့ၣ် ပှၤကွၢ်ဝဲလၢကျီၢ် ပှၤမ့ၢ်တထံၣ်န့ၣ်ဒုး ဝဲကွၢ်ကျီၢ် ကွၢ်ကျီၢ် ကွၢ်ကျီၢ် တၢ်တဟါန့ၣ်ဒုး ဝဲက့ၤက့ၤတဘၣ်ဒီးနၤ ပှၤအမုၢ်ဂၤဒီးအဖါတံၢ်ဒုးလဲၤဃုလံ နတထံၣ်န့ၣ်ဒုး ဒီးဖိဒိၣ်ခွါဂၤဒီး မ့ၢ်လဲၤကျဲဖုလဲၣ် နကးနီၣ်ဟးက့ၤဘၣ် တံၤဒီးအမုၢ်ဂၤဒုး အိၣ်တသ့ဘၣ် တထံၣ်န့ၣ်ဒုး ပှၤအံၤ ဃုလီၤလဲၤဃု ဃု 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 ညီဃုတၢ်ပှၤနၤ မၤတၢ်လဲၤအိၣ် လိၤဆူလဲၣ်န့ၣ် နတထံၣ်ဒုး ပှၤတသီဝံၤခံသီဒီးကျီၢ်ဒီးဟးက့ၤလၢာ် နတထံၣ်ဒုး ပှၤဒီးဟးဃု ဟးဃုတသီဝံၤသီလဲၤဃုလၢ ပှၤအံၤပှၤဃီအနီၢ်ဟးဃုအနီၢ်ကီၢ် တကျၢၤဘၣ် တထံၣ်န့ၣ်ဒုး နမ့ၢ်တၢ်လဲၤဖုလဲၣ် တၢ်ဖိဒိၣ်ခွါဂၤဒုး ဟးကးပှၤဖဲဒူပူၤသဝီပူၤဒုး ဟးကးပှၤလဲၤသံ နတထံၣ်န့ၣ်ဒုး ပှၤတအိၣ်နီတဂၤ ဟးဃု ဟးဃုတဘၣ်ဘၣ် နတထံၣ်န့ၣ်ဒုး ပှၤ ဝဲအိၣ်ဝဲဒၣ်ယံာ်ထီၣ်ထီထီၣ်လံ နတထံၣ်ဒုး အိၣ်ဝဲဒၣ်ယံာ်ထီၣ်ထီထီၣ်ဘျီဒုး အတၢ်တဲအီၤတၢ်လံၤဖိ နကက့ၤယၤ ဖုသးက့ၤအီၤ တဲဝဲဒၣ် သးဟဲအိၣ်ဒီးနၤန့ၣ် ဃုသီနွံသီညါဒီး အံၤဘျီဒီး လၢခံန့ၣ် ဟဲကျဲတၢ်တဘိအံၤအီၤ အံၤဘျီဒီးဝဲဟးက့ၤဝဲဒီး ဟးက့ၤဒီး ပှၤတဲအီၤမ့ၢ်နလဲၤအိၣ်ဖုလဲၣ် သးလဲၤအိၣ်တၢ်တသ့ၣ်ညါဘၣ် တဲဝဲဒၣ် ပှၤအံၤဟးလၢတဂ့ၤအါ ထးဝဲဒုးတသ့ဘၣ် နတဲဝဲဒၣ် တၢ်တဂၤန့ၣ်ဒုး အဝဲအိၣ်ဒီးပှၤဒုး အိၣ်ဒီးပှၤလၢညါခါခါဒံး တဲဝဲဒၣ် အံၤပက့ၤအိၣ်ဒီး ယသးက့ၤအိၣ်ဒီးတနွံတနွံဘျဲၣ်န့ၣ် မၢသးဟးက့ၤလီၤန့ၣ် မ့ၢ်ပၠးလဲၣ် မ့ၢ် နမ့ၢ်တထံၣ်န့ၣ်ဒုး ပှၤ တထံၣ်န့ၣ်ဒုး ဒ်သိးလၢအပၢ်န့ၣ် အတံၤန့ၣ်ဒီး တဲဝဲဒၣ်မ့ၢ်သးပၢ်ဂီၢ် ဒီးသ့ၣ်ညါန့ၣ် သးပၢ်န့ၣ်ဒီးက့ၤဒီးတၢ်လီၤမၢ် တဲဝဲဒၣ် မ့ၢ်တသ့ၣ်ညါ တထံၣ်ညါ တသ့ၣ်ညါဘၣ် တဲဝဲဒၣ် မ့ၢ်တထံၣ်န့ၣ်ဒုး ဒီဖိဒိၣ်ဖါတံၢ်ဂၤန့ၣ် ပိာ်ထီၣ်လိာ်ခံဟဲဝဲဒ်န့ၣ် ဟဲဒီးဟဲတၢ်တုၤဖဲအံၤဒီး လဲၤထီၣ်ဒီးကျဲန့ၣ် လဲၤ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  တဒၢ အဝဲလီၤမၢ်ပူၤလဲၤတုၤဝဲလၢဖုဝၣ်က့ဂၤဟံၣ် ဒီးတဲဝဲဒၣ်ပၢ်ဧၢ ဒီးနဟဲက့ၤအိၣ်ဖဲအံၤလၢ် တဲဝဲဒၣ် သးအိၣ်ဖဲအံၤလီၤ တဲဝဲဒၣ် သးလံၤပၢ်အံၤဒုး မၢဝဲဟဲအိၣ် ဒီးဟဲအိၣ်ဒီးနၤကသ့ဧါ တဲဝဲဒၣ် လံၤဒီးဘၣ်အိၣ်ဘၣ် ဖံးဘၣ်မၤဒီးပှၤဒီးအံၤဒုး နအိၣ်ဖဲအံၤလီၤဘျီဒုး နတၢ်ဒုးအါ တဲဝဲဒၣ် နဘၣ်မၤဘူၣ်န့ၢ်က့ၤသးတၢ် နတဲဝဲဒၣ် မ့ၢ်တထံၣ်န့ၣ်ဒုး ဘၣ်မၤဘူၣ်န့ၢ်က့ၤသး ဘၣ်လုၢ်အီၣ်က့ၤသး တဲဝဲဒၣ် ဖိခွါဧၢ တဲဝဲဒၣ် ပှၤ မ့ၢ်တထံၣ်ဒီးအဒဲးဘျီဒုး ပှၤ တထံၣ်န့ၣ်ဒုး ဘၣ်ဃ့ဝဲဒၣ်ထိးတဒု နတထံၣ်န့ၣ် ဃ့ဝဲဒၣ်ထိးတဒုလံ နတထံၣ်န့ၣ် ပှၤ ဃ့ထီၣ်ဝဲဝံၤမူမူ နီၢ်နီၢ်လၢကကနၤနၤ နတထံၣ်န့ၣ် ပှၤတဲဝဲဒၣ်တဘၣ်ကိၢ်ဘၣ်ဂီၤလီၤ တထံၣ်ညါဒုး ပှၤ ယံာ်ဘျီဒုးဝဲဃ့မၤဘူၣ်မၤဘါဝဲဒၣ် ကကနၤနၤ နတထံၣ်န့ၣ်ဒုး မၤဘူၣ်မၤဘါဝဲမူမူနီၢ်နီၢ်န့ၣ် တဲပျးဒၣ်န့ၣ်ဒုး ပှၤတထံၣ်ဒုး မၤဘူၣ်မၤဘါဘျီဒုး အတၢ်သုးတဒၢသး သုးတဒၢသးဘျီဒုး အိၣ် ကန့ၣ်တၢ်က့ၤ က့ၤဝဲလီၤမၢ်လၢာ်ကၠီ တထံၣ်န့ၣ်ဒုး ပာ်အီၤဒီးတထံၣ်လၢ ဖုအီၤဒီးတထံၣ်လၢ တထံၣ်က့ၤဝဲလိာ်သး အီၣ်ဝဲဒၣ် ထိးတဒုန့ၣ် ဖဲန့ၣ်ဝံၤဘျီဒုး တထံၣ်န့ၣ်ဒုး ဟးက့ၤဝဲလၢဟံၣ်လၢဃီန့ၣ် ကတၢၢ်ဝဲဖဲတၢ်တလိၣ်န့ၣ် အီၣ်လၢအဂ့ၤ ဟးလၢအဂ့ၤ နံၤလၢအဂ့ၤ နၤလၢအဂ့ၤလီၤ ကတၢၢ်လံ ဖိသ့ၣ်လံၤသ့ၣ်ဧၢ ကတၢၢ်ဝဲဖဲတၢ်လိၣ်လီၤ. အိၣ်ဆူၣ်အိၣ်ချ့ကိးဒံကိးဂၤဒဲး ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤ တၢ်ဘျုး.